ကဲ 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 နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် အဝဲဒၣ်ယကဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်လၢ ပသုးခိၣ်အဲၣ်ခွံနီၤ အဝဲဒၣ်ကတိၤစံးဘျုးစံးဖှိၣ်ကတၢၢ်နီၤ. အနီၢ်ကီၢ်န့ၣ်ဒီး တၢ်မၤစၢၤယံၤဆှၢဃီလၢအအိၣ်န့ၣ် တဘျုးခါညါနီၤ. ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢအဝဲတချုးသတးဘၣ်နီၤ ဘၣ်ဆၣ်နာ်က့ဒီး သးဆံးတဂ့ၤ သးဆံးတဂ့ၤ က့မၤစၢၤလၢသုဆှၢဃီန့ၣ် တုၤလၢအအိၣ်ခဲလၢာ်လီၤ. တၢ်ဂီၤမူလၢသုကထံၣ်ဘၣ်န့ၣ် မ့ၢ်ဝဲဒၣ်က့ဖဲအကတၢၢ်တခါလီၤ. လၢပသုးခိၣ်အဲၣ်ခွံအဝဲဒၣ်ကတိၤစံးဘျုးစံးဖှိၣ်က့ၤဝဲဒၣ် သးပှၢ်မုၣ်ယဲၢ်ချ့နီၤ. နီၢ်ကီၢ်န့ၣ် လၢအပူၤကွံာ်န့ၣ် ပှၤဆှၢအီၤလၢ YouTube ပူၤန့ၣ် ယလွဲနုာ်ကီးန့ၢ်အီၤဘၣ်မးလီၤ. ဒီးပှၤက့ကစၢ်န့ၣ်ဒီး ယ report ကဒါက့ၤအီၤလၢ အဝဲဒၣ်လၢ slip မ့ၢ်နီၤ receipt လၢယကိးနုာ်နီၢ်က့သ့ၣ်တဖၣ်န့ၣ် ယ report ကဒါက့ၤပှၤက့ကစၢ်ကွ့ၢ်ကွ့ၢ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး တၢ်ကတိၤတၢ်ဂီၤမူစံးဘျုးန့ၣ် အဝဲဒၣ်ဒိဝဲတချုးဘၣ်နီၤ. အဃိသတးဒီးန့ၣ်ဒီး ဘၣ်ဃ့ဝံသးစူၤဆိနီၤ. တၢ်ဂီၤမူလၢသုကထံၣ်ဘၣ်အံၤန့ၣ် မ့ၢ်ဝဲဒၣ် က့နီၤ ဖဲလီၢ်ခံကတၢၢ်တခါနီၤ ဖဲဆှၢန့ၢ်ဖဲမဟါတဟါ အ video အတၢ်ကတိၤစံးဘျုးက့ၤန့ၣ်လီၤ. တဟါအံၤ သးခုစံးဘျုးဘၣ်က့ၤ ကစၢ်ယွၤဒိၣ်မး. မ့ၢ်အဂ့ၢ်ဒ်လဲၣ်, ကစၢ်ယွၤဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ် လၢပအိၣ်မူဒီးပမၤဘၣ်ဒံးတၢ်လၢပပှၤကလုာ်အဂီၢ်, ဂ့ၤဒ်ပှၤလၢပှၤမူအကျါအဃိဒီး ပမၤဘၣ်ဒံးတၢ်လၢပထံပကီၢ်ဒီးပပှၤကလုာ်အဂီၢ်အဃိသတးဒီး လၢဟါနၣ်ရံၣ်န့ၣ် အဆိကတၢၢ်န့ၣ် စံးဘျုးကစၢ်ယွၤ လၢအိၣ်ဒီးပဝဲသ့ၣ် လၢပသုးက့တဘ့ၣ်ညါအံၤ အံးထွဲကွၢ်ထွဲဘၣ်ပဝဲသ့ၣ်န့ၣ်လီၤ. ဒီးတကးဒံးဘၣ်န့ၣ် ခံမံၤတမံၤန့ၣ် ယအဲၣ်ဒိးစံးဘျုးဘၣ်က့ၤယဲဒၣ် ဘၣ်ဃးလၢ ပမိၢ်ပပၢ် ပဒီပုၢ်ဒီဝဲၢ် ပထံဖိကီၢ်ဖိ ပပှၤကလုာ်လၢအသးအိၣ်ဆီၣ်ထွဲဒံးပဝဲ ကီၢ်သူလ့ၤအမ့ၢ် ဖဲအိၣ်တၢ်လီၢ်တပူၤဂ့ၤတတီၤဂ့ၤန့ၣ် ပသ့ၣ်ညါလၢပထံဖိကီၢ်ဖိဆီၣ်ထွဲပှၤလီၤ. ဒီးပထံဖိကီၢ်ဖိပပှၤကလုာ်ဆီၣ်ထွဲတ့ၢ်ပှၤ အနံၣ် 70 ဘျဲၣ်လံ. ဘၣ်ဆၣ်ပထံဖိကီၢ်ဖိအံၤ အသးသီၣ်ဟီၣ်တလီၤစှၤဝဲဘၣ်. ဒီးဆၢကတီၢ်က့ခါက့ၤ ပမ့ၢ်ကွၢ်ကဒါက့ၤန့ၣ် ကြၢးလၢပဝဲသ့ၣ်ပှၤကညီဖိပထီလီၤဖုးခိၣ် ပမၤဃုာ်မၤသကိးတၢ် ပဖီၣ်လီၤစုဃံးဃံး, တကြၢးလၢပမၤလီၤပြံလီၤပြါပသးလၢၤဘၣ်. ဒီးကြၢးလၢပှၤလၢအအိၣ်ဝဲဒၣ်လၢ ဒုၣ်ဒါသုးမီၤစိရိၤ အစုဒုၣ်စုတီၤ အဖီလာ်သ့ၣ်တဖၣ်ညါန့ၣ် ပဆၢဒီးမုၢ်လၢ်လၢတရဲၣ်က့ၤအခိၣ်ဆူအပှၤကလုာ်အတၢ်ဖံးတၢ်မၤဒီး မၤက့ၤအပှၤကလုာ်အတၢ်ဖံးတၢ်မၤလီၤ. ဘၣ်မနုၤလဲၣ် ပပှၤကလုာ်ဆၢထံၣ်ဝဲဒၣ် အဲၣ်ဒိးနၢ်ဟူဝဲဒၣ် လၢထံသဘျ့ကီၢ်သဘျ့န့ၣ်လံ. အဃိဒီးပဝဲသ့ၣ်ခဲကနံၣ်အံၤန့ၣ် ကြၢးလၢပဝဲဒၣ် လၢပဖီၣ်ဒံးတၢ်စုကဝဲၤ ပကဲခိၣ်နၢ်မ့ၢ်ဂ့ၤ သုးဒူမ့ၢ်ဂ့ၤ ကြၢးလၢပသ့ၣ်ညါလီၤပသးလံ. ပမၤတၢ်လၢပပှၤကလုာ်အဂီၢ်အံၤဆံးအါလဲၣ်. ပဒုးလီၤဘှံးပပှၤကလုာ်အသူၣ်အသးဆံးအါလံလဲၣ်, ကြၢးလၢပသ့ၣ်ညါလီၤပသးလီၤ. အဃိဒီးလၢဟါဒီးနၣ်ရံၣ်န့ၣ် ယစံးဘျုးဘၣ် လီၤဆီဆီက့ၤယဲဒၣ် ယသးပှၢ်မုၣ် အိၣ်ဝဲဒၣ်လၢ စီၤဒၤကိတၢ် လၢကီၢ်အမဲရကၤ, ပသးပှၢ်မုၣ်စဲဖျ့ အဝဲဒၣ်ဆီၣ်ထွဲပှၤ ဆှၢလီၤန့ၢ်ပှၤတၢ်မၤစၢၤ ပဝဲဒၣ်ပှၤသုးဖိဆ့ကၤလၢာ်အပှ့ၤ, ဒီးတုၤလီၤလၢပအိၣ်လံ, က့ၤတုၤလၢဝဲဒၣ်ဂ့ၤဂ့ၤဘၣ်ဘၣ်လီၤ. အဃိဒီး က့အံၤ တမ့ၢ်လၢပကသူကကွဲဝဲဒၣ်လၢ ဘၣ်ဃးလၢ နီၢ်တဂၤတၢ်ကဲဘျုးဘၣ်. ပသ့ၣ်ညါလၢပပှၤကလုာ် ပမွၤ ပသးပှၢ်မုၣ်ဒီးအဟံၣ်ဖိဃီဖိ အသးအိၣ်ဆီၣ်ထွဲပှၤ မ့ၢ်တအိၣ်ကီဘၣ်ဒီးပှၤနီတဘျီဘၣ်ဆၣ်သနာ်က့ ထဲနၢ်ဟူဝဲဒၣ်ထဲပကစီၣ် ထဲဒၣ်ပတၢ်ဖံးတၢ်မၤန့ၣ် အသးအိၣ်ဆီၣ်ထွဲပှၤအဃိသတးဒီးတုၤလီၤဝဲဂ့ၤဂ့ၤဘၣ်ဘၣ်န့ၣ်လီၤ. အဃိဒီး က့အံၤ ယဆၢမုၢ်လၢ်လၢ တုၤလၢပသူပကွဲခါန့ၣ် ကဘၣ်မ့ၢ်တၢ်မၤ ကလဲၤသးဒၣ်အကျိၤအကျဲ, ဒီး ပမ့ၢ်တန့ၢ်လၢ ဆ့ကၤလၢာ်ဘၣ်ဆၣ်သနာ်က့န့ၣ် ယဆိကမိၣ်ဒ်န့ၣ် ပကဘၣ်ပှ့ၤတၢ်တမံၤမံၤ တၢ်ဖိတၢ်လံၤ လၢပသူပကွဲလၢ ပက ကဟုကယာ်က့ၤပသးသမူအဂီၢ်, ပကဘၣ်ပှ့ၤတၢ်လၢအမၤကဲဘျုးတၢ်လၢပပှၤကလုာ်ဒီးပထံပကီၢ်အဂီၢ်လီၤ. အဃိဒီး ပသးခုစံးဘျုးဘၣ်က့ၤ ပသးပှၢ်မုၣ် ဒီးအဟံၣ်ဖိဃီဖိ လၢအဝဲသ့ၣ်ဆီၣ်ထွဲပှၤ, မ့ၢ်တၢ်သူၣ်မံသးမုာ်ဖးဒိၣ်, ဒ်သိးအဝဲသ့ၣ်ဆီၣ်ထွဲပှၤန့ၣ် ယအဲၣ်ဒိးတဲဒ်အံၤ, အဘူးက့လၢလၢာ်ဝဲဒၣ်တကးန့ၣ် တနံၤညါအံၤဒီးဆူညါန့ၣ် ပသးပှၢ်မုၣ် ဒီးအဟံၣ်ဖိဃီဖိန့ၣ် ပဆၢဒီးမုၢ်လၢ်လၢကစၢ်ယွၤ ကမၤလၢပှဲၤက့ၤ အတၢ်လၢလဲၢ်သ့ၣ်တဖၣ်ညါန့ၣ် သၢကးန့ၣ် ပသုးမုၢ်ပဝဲအလီၢ်တအိၣ်ဘၣ်. ဒီးထဲန့ၣ်တကးဘၣ်န့ၣ် ပပှၤကလုာ်လၢဟီၣ်ခိၣ်ချၢဒီတဖျၢၣ်ညါ အိၣ်လၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤန့ၣ် ထီဘိဖဲပဘူၣ်ထူဘါယွၤအခါန့ၣ် ပဃ့တၢ်လၢကစၢ်ယွၤအခါန့ၣ် ပသ့ၣ်နီၣ်ဒီးဘၣ်ပပှၤကလုာ်ဟီၣ်ခိၣ်ဒီတဖျၢၣ်ညါ တမ့ၢ်ထဲပသ့ၣ်နီၣ်ထဲ ပပှၤကလုာ်လၢအတိစၢၤမၤစၢၤဆီၣ်ထွဲပှၤဘၣ်. ပပှၤကလုာ်လၢ မ့ၢ်တဆီၣ်ထွဲပှၤဘၣ်ဆၣ်သနာ်က့န့ၣ် အတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ထီဖှိၣ်လီၢ်ခိၣ် မၤဃၢၤမၤသကိးတၢ် ပမ့ၢ်တလီၤပြံလီၤပြးဘၣ်န့ၣ် ပသ့ၣ်ညါလၢပပှၤကလုာ်ပှၤကညီဖိအံၤအဲၣ်ဒံးဒၣ်ပှၤလီၤ. အဃိန့ၣ် ပဃ့တၢ်လၢအဝဲသ့ၣ်ဂီၢ်ကိးဂၤဒဲး, လဲၤဒီးပှၤဖှီၣ်ဖိယာ်ဖိ, ပှၤမဲာ်ဘျီၣ်ခီၣ်တကး စုတိာ်ခီၣ်တိာ်ခဲလၢာ် ပှၤအိၣ်လၢဃိာ်ပူၤထီပူၤခဲလၢာ်န့ၣ် ပဃ့တၢ်လၢအဝဲသ့ၣ်ဂီၢ်လီၤ. ဒီးကစၢ်ယွၤမၤလၢပှဲၤပတၢ်မိၣ်န့ၢ်သးလီလီၤ. ဒီးကစၢ်ယွၤဆိၣ်ဂ့ၤတ့ၢ်ပှၤလီၤ. ဒီးပပှၤကလုာ် ခိၣ်နၢ်မ့ၢ်ဂ့ၤ သူၣ်ဒူမ့ၢ်ဂ့ၤ လၢအမၤဃၢၤဒီး ဖီၣ်လီၤစုဒီးဒုၣ်ဒါသနာ်က့န့ၣ် ဖဲပဃ့တၢ်လၢကစၢ်ယွၤအခါန့ၣ် ပဃ့တၢ်လၢအဝဲသ့ၣ်ဂီၢ်လီၤ. ပဃ့လၢကသ့ၣ်ညါက့ၤအသးလၢပှၤကညီဖိ, ပပှၤကညီဖိအံၤ ပမ့ၢ်ကွၢ်က့ၤန့ၣ် ကဒိးန့ၢ်ဘၣ်တၢ်သူၣ်မံသးမုာ်တဘျီန့ၣ် တအိၣ်နီတခီနီတဘျီဘၣ်. ကီၢ်ပယီၤတဘ့ၣ်အပူၤန့ၣ် တခီမ့ၢ်လၢပဒိၣ်ဒီး တုၤခဲကနံၣ်အံၤန့ၣ် ဒူသဝီတဖျၢၣ်ကန့ၢ်ဘၣ်တၢ်မုာ်တၢ်ခုၣ် ကန့ၢ်ဘၣ်တၢ်ခွဲးတၢ်ယာ် လၢသုးမီၤစိရိၤကဟ့ၣ်ဝဲဒၣ်တၢ်သဘျ့န့ၣ်တအိၣ်ဘၣ်. ဟံၣ်တဖျၢၣ်အပူၤဒၣ်လဲာ်န့ၣ် တၢ်သဘျ့တအိၣ်လၢပဂီၢ်ဘၣ်. အဃိသတးဒီး ပပှၤကလုာ်ခိၣ်နၢ် ပပှၤကလုာ်ထံဖိကီၢ်ဖိမ့ၢ်ဂ့ၤ, ပပှၤကလုာ်သူၣ်ဒူသ့ၣ်တဖၣ်ညါမ့ၢ်ဂ့ၤ, လၢအပိာ်ကမၣ်လံဒုၣ်ဒါအခံန့ၣ် ပမုၢ်လၢ်လၢကတရံးက့ၤအခိၣ်ဆူ အပှၤကလုာ်အအိၣ်, ဒီးကမၤက့ၤအပှၤကလုာ်တၢ်မၤ, ဒီးပှၤလၢအမၤကမၣ်တၢ်န့ၣ် ကပီၢ်ယၢ်လီၤအသး, ပှၤလၢအပီၢ်ယၢ်လီၤအသးန့ၣ် မူခိၣ်အဘီအမုၢ်န့ၣ် မ့ၢ်ဝဲဒၣ်အတၢ်လီၤ. ပှၤလၢအမၤကမၣ်တၢ်ဒီး သ့ၣ်ညါလီၤအသးလံလၢမၤကမၣ်တၢ်ဒီး မ့ၢ်တပီၢ်ယၢ်လီၤအသးဘၣ်န့ၣ် မုၢ်နံၤခံကတၢၢ်န့ၣ် ရၢၢ်ရၣ်မ့ၣ်အူန့ၣ်မ့ၢ်ဝဲဒၣ်အဂီၢ်လီၤ. အဃိန့ၣ်ဒီး ပဝဲဒၣ်ကိးဂၤဒဲး ပကသ့ၣ်ညါလီၤပသး, ပမ့ၢ်ကမၣ်လံဒီး ပကဟဲက့ၤက့ၤဆူပခိၣ်နၢ်ဂီၤထံး, အဃိန့ၣ် ပအီၣ်တ့ၢ်ဝဲဒၣ်ပပှၤကလုာ် ပှၤမုၣ်ကမဲဖိဃဲအမံၤ အနံၣ် 70 ဘျဲၣ်လံ. အဃိန့ၣ်ဒီး တဂၤဒီးတဂၤကြၢးလၢပဝဲဒၣ်လၢ အမ့ၢ်ထီၣ်လၢပဖီၣ်ကျိ ဖီၣ်တၢ်စုကဝဲၤ ဒီးပဒုးထီဒါဝဲဒၣ် သုးမီၤစိရိၤတဖုညါအံၤန့ၣ် ကြၢးလၢတဂၤဒီးတဂၤပသ့ၣ်ညါလီၤပသး, ပမၤတၢ်လၢပပှၤကလုာ်အတၢ်မိၣ်န့ၢ်သးလီ, ပမၤတၢ်လၢပပှၤကလုာ်အဂီၢ်, ပမၤတၢ်လၢပထံပကီၢ်အဂီၢ်န့ၣ် ဆံးအါလံလဲၣ်. ပမၤလီၤပပှၤကလုာ်အမဲာ်ထံဆံးအါလံလဲၣ်. အဃိန့ၣ် ပမ့ၢ်ကွၢ် ပဝဲပှၤကညီအံၤန့ၣ် ထဲဒၣ်ပဘၣ်တူၢ်တၢ်လီၤ. ပဘၣ်တူၢ်ထဲဒၣ် ဒုၣ်ဒါသုးမီၤစိရိၤ အတၢ်ရဲၣ်တၢ်ကျဲၤ အတၢ်ထီၣ်ဒုးဝဲတကးဘၣ်န့ၣ် ပဘၣ်တူၢ်စ့ၢ်ကီးဒီး ပပှၤကညီလၢမၤဝဲဒၣ် သုးမီၤစိရိၤအတၢ်ဖံးတၢ်မၤန့ၣ်လီၤ. ဘၣ်ဆၣ်နာ်က့န့ၣ် တလိၣ်ဘၣ်. တနံၤညါဒီးဆူညါန့ၣ် ပကသ့ၣ်ညါလီၤပသး အဒိၣ်အအါန့ၣ် ပလိၣ်ဘၣ်သးလၢ ပဝဲတဂၤဒီးကိးဂၤဒဲး ကးလၢခိၣ်နၢ်ဒီးတုၤလၢပှၤအဆံးကတၢၢ်န့ၣ် ပကဒိးသန့ၤဒီးပသးလၢကစၢ်ယွၤ တီတီလိၤလိၤ လၢလၢပှဲၤပှဲၤ ထံထံဆးဆး ခံမံၤတမံၤန့ၣ် ပကဒိးသန့ၤဒီးပသးလၢ ပခိၣ်ပနၢ်လၢအပၢဆှၢပှၤ ပကပာ်ဂံၢ်ပာ်ဘါလီၤပသး သၢဘီတဘီန့ၣ် ပကဒိးသန့ၤဒီးပသးလၢ ပပှၤကလုာ် ပှၤကညီ ထံဖိကီၢ်ဖိ မိၢ်ဖါတံၢ် မိၢ်ပၢ် ဒီပုၢ်ဒီဝဲၢ် ကိးဂၤဒဲး မ်သုပတဃုဒီးတၢ်လီၤဖးအကျဲတဂ့ၤ. ပကပာ်ဖှိၣ်လီၤပသး မၤဃုာ်မၤသကိးတၢ် တုၤလၢပထံသဘျ့ကီၢ်သဘျ့နံၤတစုန့ၣ် လၢကတီၢ်နၣ်ရံၣ်မ့ၢ်တၢ်မုၢ်လၢ်လီၤ. လၢခံကတၢၢ်န့ၣ် မ်ကစၢ်ယွၤကဆိၣ်ဂ့ၤဘၣ် ယသးပှၢ်မုၣ် ဒီးအဟံၣ်ဖိဃီဖိ ကိးဂၤဒဲး တနံၤညါအံၤဒီးဆူညါန့ၣ် ယသ့ၣ်ညါလၢကစၢ်ယွၤအိၣ်ဘၣ်ဒီး ယသးပှၢ်မုၢ်ဒါ ယဖိဃီဟံၣ်ဒူၣ်ဃီဖိခဲလၢာ် ကစၢ်ယွၤကမၤလၢပှဲၤက့ၤအဝဲသ့ၣ်အတၢ်လိၣ်ဘၣ် အတၢ်အဲၣ်ဒိး အတၢ်မိၣ်န့ၢ်သးလီခဲလၢာ်န့ၣ် ယွၤကဒုးပူၤဖျဲးတၢ်ဆူးတၢ်ဆါအအၢအသီခဲလၢာ် မုၢ်တနံၤန့ၣ် ပကတုၤလၢပထံသဘျ့ကီၢ်သဘျ့န့ၣ် ပသုးမုၢ်ဘှဲအလီၢ်တအိၣ်ဘၣ်. ယွၤအိၣ်ဒီးပှၤကလုာ်ကိးဂၤဒဲး တၢ်ဘျုးလၢဟါဒီးနၣ်ရံၣ်မ့ၢ်ဝဲဒၣ် ယတၢ်စံးဘျုးစံးဖှိၣ်က့ၤ ယသးပှၢ်မုၢ် ဒ်ယဒူၣ်ဃီဖိလၢဟါဒီးနၣ်ရံၣ်စှၤဘီန့ၣ်လီၤ. တၢ်ဘျုး